ပှၤကဘၣ်က့ၤဒီးတဲ, ကန့ၣ်တဲ, တံၤတဲမ့ၢ်က့ၤဒီးက့ၤဧါ တံၤတဲ, ဟဲလီၤမကၠီပှၤဝံၤလံမး လဲၤက့ၤဒီး, တုၤန့ၣ်ဆူညါဒီးတံၤဆူတၢ်န့ၣ် လၢမၤသ့အီၣ်မၤထီထီက့ၤအိၣ်ဘၣ်လၢမုာ်အီၣ်ကလၢအူဘံၣ်န့ၣ် ဝဲက့ၤထီၣ်ဒီးဘျီ, တလၢဝံၤဘျီက့ၤတုၤကးဒီးကးလီၤ, က့ၤတုၤလၢဟံၣ်လီၤ မုၢ်ဘၣ်, မုၢ်ဘၣ်လီၤ, တ့အီၣ်ဖီအီၣ်ဝဲဒၣ်န့ၣ် အိၣ်ဝဲန့ၣ်လဲၣ် အီၣ်မ့ၢ်အီထံဝံၤဒီးဘျီ မံနီၤအိၣ်, အိၣ်အိၣ်အိၣ်, ဘျီဝဲ, မုၢ်ဆ့ၣ်ထီၣ်ဘျီ, လဲၤ, ဂီၤလဲၤဃာ်အီၤ လဲၤကိးလဲၤဖဲးဒီး, ပျၢ်န့ၣ် ကၠီဒီးလၢဘၣ်ကိးအီၣ်ဖဲးအီၣ်ဒီးလံ ဝဲလဲၤကိးလဲၤဖဲးဒီးတဘ့ၣ်ဖဲးဝဲဒၣ်ဖဲ, အဘူးက့ၤဖဲအဟံၣ်ဃၢၤန့ၣ်လီၤ. လဲၤဖဲးတနံၤနံၤလဲၤဖဲးဖဲ, ဖဲးဝဲခံနံၤသၢနံၤဒီး ဝံၤအယဲၢ်ကဆှၣ်ဒၣ်လၢ တဲဝဲ, မံၤပှၢ် ဖဲးနီၣ်န့ၢ်ဒုးကဲဒီးပၢ်တဲ, ပၢ်ဒီးကဲလဲၣ် ဖဲးနီၣ်န့ၢ်, အလဲၤလဲၤပှၢ်ကျီနီၣ်တကဲယဘၣ် မံၤပှၢ်ဒီး, ကဲဘၣ်မးတဲ, လီၤဝဲ ဘၣ်ခါဘၣ်လိၤကီလီၤလိၤ, လိၤကီလီၤဒီးအိၣ်ဝဲ, တုၤလၢ, ခါဘၣ်ဒွဲၣ်ဒီးဒွဲၣ်ဒွဲၣ်ဝံၤ, ဘျီဒီးခါဘၣ်လၢ, ဂိၢ်လၢ, အိၣ်လီၤဘှဲၣ်လီၤ, လီၤနီၣ်ဖျးမံၤဒီး အိၣ်ဝဲန့ၣ် မၤဝဲအီၣ်ဝဲ, မၤတၢ်ဆူမးမးဝါခံဂၤန့ၣ် မၤဝဲအီၣ်ဒုး အီၣ်တလၢာ်အီၣ်တကၠီလၢၤဘၣ်, န့ၣ်က့ၤအိၣ်ဝဲဒီးအမံၤပှၢ်ခံနဲတဆှၢန့ၣ် မံမုာ်မုာ်အီၣ်ဝံၣ်ဝံၣ်, အိၣ်မုာ်မုာ်အိၣ်မုာ်ဆိပၢၤဝဲဒၣ်တုၤန့ၣ်ဒီးဝဲ, တုၤန့ၣ်ဒီး, တဲဒၣ်တကတၢၢ်ဖဲန့ၣ်တၢ်လၢပျၢၤဘျီန့ၣ် မ့ၢ် အစံးဘျုးဘၣ်ပှၤဟဲကနၣ်တၢ်ဖိဒီး တၢ် အိၣ်ဆူၣ်အိၣ်ချ့ကိးဒုကိးဂၤဒဲးလၢကီတက့ၢ်န့ၣ်, ကနၣ်တၢ်ဖိဒီး ပှၤတဲတၢ်ဖိ အိၣ်ဆူၣ်အိၣ်ချ့မၤသ့အီၣ်မၤထီၣ်ထီလၢပှဲၤထူးထီၣ်ထီၣ်ဘးဒၣ်ကိးဒုကိးဂၤဒဲးလၢကီတက့ၢ်. မ့ၢ်တနၣ်ရံၣ်ဧါ. န့ၣ်ယါ, န့ၣ်, လၢစ့ကတဲဒီးတဖျၢၣ်ဒီး, သီတဖျၢၣ်မ့ၢ်ဝဲဒၣ် တၢ်လၢပျၢၤန့ၣ် ခိၣ်တီန့ၣ် ညၣ်ဖ့သွဲးဒီးဝဲန့ၣ်, လၢပှၤဟဲကနၣ်တၢ်ဖိ ဆၢဂ့ၤဆၢဝါဘၣ်သုကိးဂၤဒဲး, ကနၣ်ဘၣ်လၢတၢ်လၢပျၢၤန့ၣ်, ယကတဲဝဲမ့ၢ်ဘၣ်ဝဲလီၤ တဘၣ်ဝဲလီၤမ့ၢ်, ကနၣ်မုာ်ယၤဝဲတဲယၤတမုာ်ဘၣ် ယၤဝဲတဲဘၣ်, ကနၣ်ပျးဝဲနီၤ တၢ်လၢပျၢၤဖျၢၣ်န့ၣ်, ကနၣ်တၢ်ဖိကိးဒုကိးဂၤဒဲး, တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်နီၤ, ပတဲယံာ်ဒီးယံာ်လီၤနီၤ ပကလဲၤလၢတၢ်တဲတၢ်လၢပျၢၤလီၤ. အလၢပျၢၤတဘျီန့ၣ် အဝဲ ညၣ်ဖ့သွဲးတဘိန့ၣ် ဝဲဟဲထီၣ် အိၣ်ဝဲဖဲထံကျိပူၤ ဖဲပှၤအီလုၢ်ထံဆၢကတီၢ် ထံလီၤလုၢ်န့ၣ်, အီလုၢ်ထံအီလုၢ်နိလဲၤ ပှၤမုၣ်ကနီၤဖိသၣ်ခွါ ပှၤဖိဒံဖိသၣ်မုၢ်လံၤမုၢ်ပှၢ် အီလုၢ်ထံ, အဝဲဟးဝ့ၤဝီၤဖဲပှၤခိၣ်ပှၤဃၢၤန့ၣ်, ဝ့ၤဝီၤဒီးမ့ၢ် အတၢ်ကကဲထီၣ်သးလၢတၢ်သူတၢ်ပှိၤယါန့ၣ် သ့ၣ်ညါဘၣ်နီၤ, အဲၣ်ဒိးဝဲမၤဝဲသ့နီၤ, ဝဲဝ့ၤဝီၤ ပှၤအီလုၢ်ထံအိၣ်ဝဲတနံၣ်နံၣ်ဖဲန့ၣ်, နံၣ်နံၣ်ဖဲန့ၣ် အိၣ်လၢ အဝဲပှၤကိးဝဲဒၣ်လၢတလံၤဒံၣ်တဂၤ အမံၤလၢတလံၤဒံၣ်ဘၣ်, ဖိသၣ်ခွါပှၢ် ဆၢဖိသၣ်ခွါပှၢ်မ့ၢ်န့ၣ် ဖိတအိၣ်မါတအိၣ်အံၤဘၣ်, ဝဲလဲၤအီလုၢ်ထံကိးမုၢ်ဟါယ့ၢ်လီၤ, လဲၤအီလုၢ်ထံ ကိးမုၢ်ဆ့ၣ်ဝါဟါယ့ၢ်လီၤ, အိၣ်ဝဲမၤ လဲၤအီလုၢ်ထံတၢ်ထါန့ၣ်ဒီးမ့ၢ် အတၢ်လဲၤ လဲၤဝဲလၢညၣ်ဖ့သွဲးတဘိ လဲၤတရံးဝဲဖဲဂီၤထံး ဘူးတဘူးတယံၤ တၢ်တရံးဝ့ၢ်တရံးဝီၤ, ဝဲစံၣ်ဒီးအီလုၢ်ထံဒီး တၢ်လဲၤဆီၣ်ဂ့ၤအီၤလၢအဒံၣ်ခိၣ်လီၤ, ဟုတဲညၣ်ဖဲသွဲးဝဲ ဆီၣ်ဂ့ၤအီၤဒံၣ်ခိၣ်ယါလီၤ, ညၣ်ဖဲသွဲးဝဲစံၣ်ဝဲန့ၣ်, စံၣ်ဒီး ဆီၣ်ဂ့ၤအီၤဒံၣ်ခိၣ်ဂ့ၤအီၤစံၣ်ဝဲန့ၣ်, စံၣ်ဒီး က့ၤလီၤဝဲလၢကွံပူၤန့ၣ်, လီၤဝဲအီလုၢ်ထံအီလုၢ်နိဝံၤဘျီဒီး ကူထီၣ်ကၤက့ၤက့ၤအီၤဝဲလၢဟံၣ်န့ၣ်, ဒီးအဝဲဒ်ယၤတဘၣ်ဘၣ်, လၢဝဲညၣ်ဖဲသွဲးတဘိန့ၣ်လၢဝဲ ဆီၣ်ဂ့ၤအီၤဝဲဒံၣ်ခိၣ်ဝံၤဘျီဒီး ဝဲက့ၤအီၤလၢန့ၣ်လီၤ ဝဲတူၢ်ဘၣ်လၢ ဒၢထီၣ်လံနၤ, အိၣ်ဘၣ်ဝဲလၢဒၢထီၣ်လံဘျီဒီး ဝဲသ့ၣ်ညါလီၤ ယၤဒုးယဒၢထီၣ်လံ ထံၣ်ညါခဲဒုး, ဒၢတဒၢန့ၣ် ဝဲဒၢဒၣ်န့ၣ် အီၣ်ဝဲအိၣ်ဝဲဒၣ်ဒၢဝဲဒၣ်န့ၣ် နွံလါဃိးလါလီၤ, ကနၣ်ဝဲဒၣ် ဝဲအိၣ်ဖဲန့ၣ် ဝဲဝီၤ အိၣ် အိၣ်ဝဲတုၤလၢဒၢဝဲဒၣ် အခ့ဘၣ်ခါဘၣ်လါပှဲၤ နံၤပှဲၤသီပှဲၤဘျီဝဲ ဘၣ်ဆံးစၢ်ဖိလီၤဒီး ဝဲထီၣ်ဝဲလၢမဲာ်မုၢ်ခိၣ်လၢ သ့ၣ်ကဒု ချၢၣ်ဖးဒိၣ်ခၣ်လၢ်န့ၣ်, ဒီးအဝဲဆံးစၢ်ဝဲဖိဝဲန့ၣ် မဲာ်မုၢ်ခိၣ်န့ၣ် ဆံးစၢ်လီၤအဖိန့ၣ် အဖိန့ၣ် အိၣ်ဝဲခံဂၤ, အပိာ်မုၣ်တဂၤ ပိာ်ခွါတဂၤ, ပိာ်မုၣ်တဂၤန့ၣ်လၢအပုၢ်, ပိာ်ခွါန့ၣ်လၢအဝဲၢ်န့ၣ် ဝဲ စၢ်လီၤပာ်ဖဲန့ၣ်ဘျီ, လီၤတၢ်တၢ်သူတၢ်ပူၤန့ၣ် တၢ်မူဝဲ အိၣ် အမိၢ်န့ၣ် လဲၤထီၣ်ဒုးအီၣ်နုၢ်အီၤတနံၤ သၢဝီ ဖဲနီၢ်ဆံးဒံးယါန့ၣ်, ဒုးအီၣ်နုၢ်လၢဂီၤခီန့ၣ် မုၢ်ဝါန့ၣ်တဝီ, အိၣ်လၢမုၢ်ထူၣ်လီၤန့ၣ် အမိၢ်လဲၤထီၣ်ဒုးအီၣ်နုၢ်အီၤတဝီ, အမိၢ်န့ၣ် အိၣ်လၢထံကျါ တၢ်ညၣ်အိၣ်လၢထံကျါ အိၣ်ထံကျါန့ၣ် ဝဲ အီၤလၢမုၢ်လီၤဟါန့ၣ် လဲၤထီၣ်ဒုးအီၣ်နုၢ်ဒီးဝဲတဝီ, အိၣ်ဝဲဒၣ်န့ၣ် မၤဒၣ်န့ၣ် ကိးမုၢ်နံၤ ကိးမုၢ်နံၤယံာ်ယံာ်လီၤ တၢ်ပုၢ်သ့ကွၢ်သ့ထီၣ်လံနၤ, အိၣ်နံၤအါသီအါလါအါထီၣ်ဘျီ, တၢ်ပုၢ်သ့ကွၢ်သ့ ဒုးအီၣ်နုၢ်ဝဲတုၤလၢ ယံာ်ဘျီတၢ်သ့ လဲၤကဆီဖိ, လဲၤကဆီဖိဒုးအီၣ်နုၢ်န့ၣ်, နံၤသၢဝီ, နံၤသၢဝီမးမး ယံာ်ယံာ်ဘျီတၢ်ဟးသ့နၤ, တုၤလၢတၢ်ဟးသ့အီၤဘျီဝဲ ဒုးအီၣ်နုၢ်ကၢ်အီၤ, ဒုးအီၣ်က့ၤဝဲဒၣ်ခံဝီလီၤနၤ, တုၤလၢတၢ်ဟးထီၣ်ထးသ့အီၤဘျီ ဒုးအီၣ်ဝဲတနံၤန့ၣ်ခံဘျီ, မုၢ်ဂီၤခီတဘျီ မုၢ်ဟါတဘျီလီၤ. ဒုးအီၣ်ဝဲအိၣ်ဝဲဒၣ်နံၤယံာ်လါအါနံၣ် အါသီအါနံၤအါသီအါဘျီယံာ်ယံာ်လီၤ, အတၢ်ဝဲၢ်တဂၤန့ၣ် ပိာ်ခွါတဂၤန့ၣ် မၤသး အဝဲသ့ဖီမ့ၤဖီထံ သီၣ်မူၤမူၤနီၢ်နီၢ်န့ၣ်, ပုၢ်တဂၤဒီးဖီမ့ၤတသ့တဝၢ်ဘၣ်, ဘျီတၢ်တအီၣ်နုၢ်ဘၣ် ဆိနုၢ်မူၤနီၢ်န့ၣ်ဘျီ, ဘျီဝဲဃုန့ၢ်ဝဲတၢ်အီၣ်တၢ်အီညၣ်ဖဲသွဲးတဘိန့ၣ် ဝဲဃုန့ၢ်ဝဲတၢ်အီၣ်တၢ်အီလၢကနၣ်ဝဲ အဖိခံဂၤဒီးအီၣ်ဝဲဒၣ်တုၤလၢ တၢ်အီၣ်တလိၣ်မ့ၢ်လၢာ်ဒီး ကစၢ်ဃုအီၣ်က့ၤဝဲဒၣ်ဝဲဒီးကဘၣ်သ့, ဃုန့ၢ်ဝဲ ဘုဆၣ်မဲာ်ဆွံန့ၣ် ယလၢလၢပှဲၤပှဲၤန့ၣ် လဲၤပာ်န့ၢ်ဖဲန့ၣ်, အလၢညါဘၣ်ပှၤကညီစှၤ ပှၤတလဲၤထံၣ်န့ၢ်အီၤယဘၣ် လၢအနီၢ်ဆံးဂၤနာ်က့ ပှၤတလဲၤဘၣ်တဲာ်တီနီတဂၤယဘၣ် အိၣ်ဒၣ်န့ၣ် အိၣ်ဝဲခံဂၤန့ၣ်လီၤ ပုၢ်ဝဲၢ်ခံဂၤန့ၣ်, ဘျီမၤဝဲတၢ်အီၣ်တၢ်အီလၢလၢပှဲၤပှဲၤလီၤ ပာ်န့ၢ်ဝဲလီၤ, အဝဲမၢလီၤဝဲလီၤဘျီန့ၣ်ဒီး တဲဝဲ ဖိမုၣ်ဖိခွါဧၢ, ထံၣ်ညါခဲဒုး သုကစၢ်နဲဒၣ်ဒီး နဖီမ့ၤသ့လံ တဲဖိခွါ, နပုၢ်တဂၤဒီးဖီမ့ၤတသ့ဒံးဘၣ်, တသ့ဘၣ်ဒီးအဝဲ နဲနဖီမ့ၤသ့ဒီး ဖီဂုာ်နပုၢ်မ့ၤန့ၣ် တဲကွၢ်နပုၢ်န့ၣ် အဲၣ်လီၤသုသးမ့ၢ်ဒိၣ် သုအိၣ်ခံဂၤဒီး, မိၢ်ဝဲဒၣ်ဒီးမိၢ် မျိုးတမ့ၢ်လၢပှၤကညီမျိုးဘၣ် လၢညၣ်မျိုးယါဒီး ဟဲအိၣ်ဒီးသုဒီးအိၣ်တသ့လၢၤဘၣ် တဲထံၣ်ညါခဲဒီး သုဒိၣ်လံဒီး သုကစၢ် တ့အီၣ်ဖီက့ၤအီၤ ဃုန့ၢ်သုတၢ် ဘုဆၣ်မဲာ်ဆွံလၢလၢပှဲၤပှဲၤ သုအီၣ်သု မ့ၢ်လၢာ်န့ၣ် သုကစၢ်ကူၣ်အီၣ်က့ၤမၤအီၣ်က့ၤသ့လီၤ. ဘျီ မိၢ်ဒီးယကက့ၤလီၤလီၤ, တဲဒၣ်ဒီးသုမၢလီၤသု, သုမ့ၢ်န့ၢ်အီၣ်တၤသၣ်တဖျၢၣ်န့ၣ် အီၣ်ဂၤခီခီ တဲအဲၣ်လီၤသုသးမ့ၢ်လီၤ, အၢ ဒိၣ်လီၤမိၢ်, တဲ မ့ၢ်ဒၣ်န့ၣ်မိၢ်နကလိၣ်ကက့ၤဒီးဝဲဒၣ်တဲ, ပကဘါလီၤနၤယီၤဝံၤတဲ, ကန့ၣ်ဂ့ၤဂ့ၤတဲ, အဝဲ ဆ့ၣ်နီၤဘျီဖိန့ၣ် ခံဂၤန့ၣ် ဘါလီၤဘၣ်န့ၣ် ဘါလီၤထူဖးသွဲၣ်မီၤလၢ လဲၤတိၢ်လၢ မိၢ်တပၢ်တဂ့ၤတဲန့ၣ်, ပအ့ၣ်ဘၣ်နၤလၢ နီၢ်ဆံးခါ ပအ့ၣ်ဘၣ်နၤ ဆံးဘၣ်နၤဒီး ဒဲတိၢ်တဂ့ၤ ဒဲဘါတဂ့ၤ, ပံၣ်တဂ့ၤ အပံၣ်အိၣ်တဂ့ၤ, မိၢ်တပၢ် ပၢ်သ့ၣ်ညါဝဲဘၣ်တၢ်ပၢ်န့ၣ် မိၢ်တတဲပျးဝဲဘၣ်န့ၣ် ဝံၤလီၤထူဖးသွဲၣ်မီၤဝံၤလီၤဒီး ဝဲဘါလီၤမိၢ်တဂၤသၢထံၣ်ဝံၤလီၤဒီး အမိၢ်ကၢခံဘျီဒီး စံၣ်အီၤထံန့ၣ်ထံၣ်ဘျီ ဘျိးလီၤ ကဲထီၣ်ညၣ်ဘျိးလီၤ လီၤဝဲလၢ ထံကျါန့ၣ် က့ၤလီၤလၢ ထံထၣ်လီၤမၢ်ပံၤလီၤန့ၣ် အဝဲအိၣ်ဝဲခံဂၤန့ၣ် မုၢ်ဟးဖီမ့ၤ မုၢ်ဆ့ၣ်ဖီမ့ၤ ဟးလိာ်ကွဲမဲာ်မုၢ်ခိၣ်ခံဂၤန့ၣ်လီၤ. အိၣ်ကွဲလိာ်ကွဲအိၣ်အိၣ်အိၣ် ပှၤယံာ်အီၤယံာ်အီၤ တၢ်န့ၣ် တနံၣ်ခံနံၣ်ဘျီ အိၣ်ဖဲန့ၣ်ဟးဝ့ၢ်ဝီၤလဲၤလိာ်ကွဲဝဲ တၢ်ခးလၢ်ချၢၣ်ကဒုန့ၣ် အိၣ်အိၣ်အိၣ်ဒီး အဝဲ အုၣ်လီၤလၢပှၤအိၣ်ပှၤ အံၤဝဲဖျၢၣ်ကိး အနွံမုၣ်တဂၤ ဟဲလီၤလုၢ်အီၤထံ ဟဲလီၤလုၢ်ထံနွံဂၤန့ၣ် ပှၤပိာ်မုၣ်နွံဂၤန့ၣ် ဟဲလီၤလုၢ်ထံန့ၣ် တၢ်ကိးကၠိ တၢ်အၢခွါ ဒီးကိးဆၢဟ့ ပှၤဟဲအီလုၢ်ထံယၤလၢယဲဒီး မၢဝဲ ဟဲအီလုၢ်ဝဲထံ ဝဲတဲ အကလဲၤထံၣ် တဲပုၢ်ဒါ ပုၢ်ဒါဒီးအလဲၤတဂ့ၤ တကၠီဒီး မိၢ်မိၢ်တဲဝဲ ပုၢ်မ့ၢ်တဲဒီး ဝဲကနၣ်ယါ ဝဲမ့ၢ်တဲဒီး ပုၢ်ကနၣ် နမ့ၢ်လဲၤဃီဒီး န့ၢ်ပှၤ န့ၢ်ဒီးပှၤကခဲသူခဲဂီၤ ပှၤကမၤဆူးမၤဆါဘၣ်ကိးဂၤဒီး အကၠီဂၤကနၣ်က့ၤန့ၣ် နွံဂၤန့ၣ် အီလုၢ်ထံက့ၤ က့ၤအီၤဘျီ တၢ်ဝဲတလဲၤဒီး ဝဲအိၣ် န့ၣ်မံအီၤတသီလၢမုၢ်ဆ့ၣ်ထီၣ်ဒီးတနံၤ မုၢ်ဆ့ၣ်ထီၣ်တနံၤဒီးဘျီဒီး တၢ်ဟဲလီၤဒီး တၢ်ဟဲလီၤဒီး တၢ်ကိးဒီး တၢ်ကိးဝဲ ကလဲၤဒီးပုၢ်တဲဒီးယၤန့ၣ် ဝဲတလဲၤဒီးဘၣ် အိၣ်ပှၤလီၤလုၢ်ထံတၢ်တုၤလၢယံာ်ယံာ်လီၤန့ၣ်လၢ အနံၣ်လီၤယံာ် ဖိသၣ်ခွါခရူၢ်မူၤနီၢ်ဘၣ်န့ၣ် အဝဲ တၢ်မုၢ်ဂၤဟဲလီၤဒီး ကွၢ်ဝဲပှၤကွၢ်ဂ့ၤလၢ ပုၢ်တဲ ဟဲလီၤတၢ်ကိးလီၤ အၢခွါ လုၢ်ထံတယၤလၢယဲ မၢဝဲ လုၢ်အီၤထံ တဲအဘၣ်လဲၤပုၢ်ဒါ ပုၢ်ဒါတၢ်လဲၤ ကၠီကၠီ ဒီးမိၢ်ကက့ၤန့ၣ် မိၢ်မၢလီၤဝဲဒီး ပုၢ်မ့ၢ်တဲဒီးဝဲကနၣ် ဝဲမ့ၢ်တဲဒီးပုၢ်ကနၣ်ဒီး ပုၢ်မ့ၢ်လီၤဃံဒီးဝဲဘိးထီၣ် ဝဲလီၤဃံဒီးပုၢ်ဘိးထီၣ်ဒီး ဒီပုၢ်ဝဲၢ်ခံဂၤ ဘၣ်အဲၣ်လီၤသးဒိၣ်ဒိၣ်ဒီး မိၢ်မၢလီၤဝဲ နၢ်ဟူ နၢ်ဟူဝဲဒီး ပှၤ ဘၣ်လဲၤဒီးပုၢ်ဒါဘၣ်လီၤ လဲၤဂ့ၤတနၤကၠီကၠီ အဝဲဃ့လဲၤဃ့လဲၤ ပုၢ်တဟ့ၣ်လဲၤဟ့ၣ်လဲၤအံၤ ဝဲလဲၤန့ၣ်ဆိလဲၤ လုၢ်ထံဒီး အပိာ်မုၣ်လၢန့ၣ်ပှၤ တနံၤဖးလဲၤ လိာ်ခိၣ်လၢခး ဘၢဘၢဘၢ လၢကထံတနီၤဒီး ထိးတၢ်ကၠီဆါပျၢ် ပိာ်မုၣ်ထိးန့ၢ်ယၤ လိာ်တၢ်ဆူၣ်န့ၢ်ယၤ ဆ့ဘုဆ့ကၤ မုၢ်ဟါက့ၤ မံ မုၢ်ဆ့ၣ်အီၤဟဲလီၤဝဲလဲၤ အီလုၢ်ထံဝဲလဲၤ လဲၤနံၤအါသီအါလီၤ ဝဲကွၢ်ဝဲဂ့ၤတဂၤလီၤ တၢ်ကးအဲၣ်အီၤ တၢ်ကွၢ်ဂ့ၤက့ၤဒီး ဝဲကးအဲၣ်အီၤဒီး ဝဲအဲၣ် ဝဲဘျီဒီး ဝဲအိၣ်ဝဲ ဘျီန့ၣ် အိၣ်ဃုာ်ဆိဃုာ်လီၤ အန့ၣ်န့ၣ် ထီၣ်ဝဲအဒၢးတဖျၢၣ်, ထံကျိနံၤန့ၣ် တ့ထီၣ်ဒီးဒၢးတဖျၢၣ်လီၤ အိၣ်ဝဲဒီးအမါန့ၣ် အပိာ်ခွါလီၤဒီးအပုၢ်တဂၤ အိၣ်အိၣ်အိၣ်တၢ်န့ၣ် တနံၣ်ဘျဲၣ်အံၤန့ၣ် ဘျီ အမါကကွၢ်ပုၢ်မုၣ်ဂၤန့ၣ် တမုာ်လၢၤဘၣ်န့ၣ်, အဝဲန့ၣ်လဲၤဖဲးအီၤ လဲၤကိးအီၤဖဲးအီၤ လဲၤမၤဖံးအီၣ်မၤအီၣ် ဃုအီၣ်ဃုအီၣ် ဟဲက့ၤ ဘျီဝဲ အမါန့ၣ်တဲဝဲဝၤန့ၣ် တဲဒၣ် ကိးဝဲဝၤ, ဝၤဂ့ၤဟီတဲ ပုၢ်ဒါန့ၣ် ကူၣ်သံဝံၤတဲဝၤ, ဝၤတဲအီၤဒီး ပုၢ်ဒါ ဘၣ်ကူၣ်သံယၤလီၤ ကူၣ်သံဘူးဧါ, ကူၣ်သံဘူး ကူၣ်သံမ့ၢ်တဘူးဘၣ်န့ၣ် နမၤသံလၢယၤဒ်ဒီးတဲ နအဲၣ်ဒိၣ်လၢပုၢ်ဒါ နအဲၣ်ဒိၣ်လၢယၤလဲၣ်. အဝၤတဲ အဲၣ်ဒိၣ်ကိးဂၤ, အဲၣ်ဒိၣ်ကိးဂၤဒုးတသ့ဘၣ်တဲ. ကဘၣ်အဲၣ်ဒိၣ်လၢယၤလီၤ, မ့ၢ်အဲၣ်ဒိၣ်ယၤဘၣ်န့ၣ် နမ့ၢ်တအဲၣ်ယၤဘၣ်ခီန့ၣ် နမၤသံဝံၤလၢယၤဒ်ဒီး အတဲအီၤဒီး အဝၤတဲအီၤဒီး မၤသံနၤ ဘူၣ်ဘၣ်သးတူၢ်ဘၣ် ပမါဒီး ပအဲၣ်ဒီးတၢ် အနီၢ်ဒီမါဝၤလီၤ တၢ်အဲၣ်လီၤ တဲမျး 100 ပှဲၤပှဲၤလီၤ မၤဘၣ်ဘၣ်ဝံၤလီၤ ဝဲအမါတဲတၢ် တဲမ့ၢ်ကန့ၣ် ကူၣ်သံဒ်ပုၢ်ဒါန့ၣ် တၢ်နီၢ်ပိာ်မုၣ်ဒီးမၤဘၣ် ဘျီတဲဝဲ ခဲမုၢ်ဆ့ၣ်န့ၣ် လဲၤကူၣ်သံဝဲပုၢ်ဒါန့ၣ် ပမ့ၢ်အိၣ်ခံဂၤန့ၣ် ဘၣ်ကိၢ်ဝဲလၢပကမၤကအီၣ် ဘၣ်ကိၢ်ဝဲန့ၣ် ပုၢ်ဒါန့ၣ် အီၣ်တၢ်ဆူၣ်မးဒီး အီၣ်မ့ၢ်လၢခံတလီၤသၢလီၤညါန့ၣ် အဝၤမုၢ်ဆ့ၣ်အလီၤ ဝၤလဲၤဝဲ ဘိန့ၣ်ဒီးဝၤမ့ၢ်တဘိၣ် အပုၢ်ဃီတသ့ၣ်ညါ ဝဲကကူၣ်သံဒၣ် မုာ်လီၤသးဒီးဒီပုၢ်ဝဲၢ် မိၢ်ကက့ၤမိၢ်မၢလီၤ ကျီကျီဒီး လီၤဝဲ လဲၤ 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 ပှၤလဲၤဒၣ်န့ၣ်ဒုး တဘိဂၤလဲၤဘၣ်လဲၤ လဲၤလၢဂ့ၢ်သူကျါ ဂ့ၢ်ဂီၤကျါ ဆူးဆှါမဲကျါ ကလီၤမဲကျါ လဲၤ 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 လဲၤထံၣ်ဝဲလၢဃီဖးဒိၣ်တၢ်ဆံဘၣ်နၤ ကွၢ်ဒၣ်အိၣ်လၢ တၢ်ကသွံတဖျၢၣ် လၢဃီဖးဒိၣ်ခံ အတဲဒၣ် ပုၢ်ဒါ ကၠီကအိၣ်ခိးကၠီဝဲနီၤ ကၠီက ထီၣ် သ့ၣ်ဖးဒိၣ်ခံဒၣ် ကၠီကဆွဲန့ၢ်နီၣ်ရဲၣ် လဲၤကျီဝဲနီၣ်ရဲၣ် ဟဲက့ၤဆွဲနီၣ်ရဲၣ်ဝံၤလီၤ ကျီပျိတၢၢ်လီၤ ကျီပျိတၢၢ်ဝံၤ ပျိတၢၢ်ဝံၤ ပျိထီၣ် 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 ပျိထီၣ်ဝဲထီၣ်ဘးဖျါလူ ဃီခံန့ၣ် ဃီတခိၣ်န့ၣ်ဒုး ဖးဒိၣ်ဖးထီန့ၣ် အဒ့ခိၣ်န့ၣ် ပၢမံနီၤ ကြီခံဂၤသၢဂၤန့ၣ် တၢ်ပူၤဝဲ ကွၢ်ဒၣ်အိၣ်လၢထိၣ်ဖးဒိၣ်ဖိခံဘ့ၣ် ဘၣ်လံဝဲ အဝဲအီၤဒုးထံၣ်ညါခဲဒုး ကမၤပုၢ်ဒါထီၣ်ဒုးဖဲအံၤဒုး အဝဲထိၣ်ဖးဒိၣ်မ့ၢ်ဟဲက့ၤဒုး ထိၣ်ဖးဒိၣ်အီၣ်ယီၤဝဲန့ၣ် ထိၣ်ဖးဒိၣ်ကဘၣ်အီၣ်ပှၤဝဲဒုး အဝဲကိးပုၢ်ဒါ က့ၤလီၤလီၤဟံးအီၣ်ထၢၣ်မိၢ်တဲ ပုၢ်ဒါလဲၤထီၣ်လၢန့ၣ် လဲၤထီၣ်ကွၢ်ထိၣ်ဖးဒိၣ်ဖိဂ့ၤမးတဲ ပုၢ်ဒါဒီးပထီၣ်ဘူးဧါ ကၠီကၠီ ထီၣ်ဘူး ကၠီကၠီ ထီၣ်ဘူးလီၤဝဲ ထီၣ်ဘူးဝဲ ထီၣ်ဘၣ်နီတမံၤဘၣ် ကၠီကွဲးကွဲးလီၤဝဲထီၣ် ထီၣ်ပိာ်ကၠီခံ ထီၣ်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 တုၤလၢ ထိၣ်ဖးဒိၣ် ကသွံလီၤ တဲဆ့ၣ်နီၤန့ၣ် အိၣ်ဖဲန့ၣ်ဘၣ်နီတမံၤဘၣ်အံၤ တဲပုၢ်ဒါ ဒီးကလံၤဟဲပၠးကသုသု တဲဒၣ်ပုၢ်ဒါ မံနီၤဖဲတဲ ကၠီကွၢ်န့ၢ်ခိၣ်လံ ပ သူၣ်ဒါအီၤမံနီၤဝဲန့ၣ် အကၠီကွၢ်ဝဲအခိၣ် ကွၢ်ကွၢ်ပဲာ်ပဲာ်ဝဲ ယံာ်လီၤအပုၢ်ဒါမံဘၣ်သး ပုၢ်ဒါမံဘၣ်သးလီၤဒီးဝဲ ဟဲက့ၤလီၤဘျီန့ၣ် ဟဲက့ၤလီၤ အဝဲကျီတဲာ်ဝဲနီၣ်ရဲၣ်လၢပျီန့ၣ် ဟဲက့ၤလီၤန့ၣ် ကျီတဲာ်ထုးလီၤဝဲတကၠိ တကၠိ ကၠိ ကၠိ ကျီတဲာ်တုၤလီၤလၢခီၣ်ထံးပျီလီၤဝဲ ဟဲက့ၤသွါ ဟဲက့ၤလီၤ အပုၢ်ဒါန့ၣ် နီၣ်ထီၣ်သးဖဲ ကွၢ်နီၣ်သးလီၤ အိၣ်လၢသ့ၣ်ခံဒီး တထံၣ်လၢကၠီကွၢ် ကၠီက့ၤဖျါလူၤန့ၣ် ကွၢ်ဆွဲကၠီခံဖျါတဘျီ ကိးကၠီကၠီခိးယ့ၢ်ဒီး ကွၢ် က့ၤယ့ၢ်ဒီး အိၣ်ဖဲအိၣ်ဘူၣ်ဘၣ် အိၣ်တဂၤဒီးတဲ အကၠီတကနၣ်ဘၣ် ကၠီက့ၤဝဲလီၤမၢ်ပ့ၤ ဝဲအိၣ်ဖဲန့ၣ်ပှၤ ဝဲအိၣ်ဒီးဆိကမိၣ်ဝဲဒၣ် အပူၤဝဲဟီၣ် ဟီၣ် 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 ဟီၣ်နာ်က့ဒီး မၤတဘၣ်လၢၤဘၣ် အိၣ်ဒၣ်အံၤဒီး တၢ်တပျၢ်ဒီးယၤဒီး လီၤဘၣ်တၢ်ကီတၢ်ခဲဒီး ပှၢ်ပှၢ် အိၣ် မုၢ်လီၤဘၣ်လီၤ ထိၣ်ဖးဒိၣ်အမိၢ်တဘ့ၣ်န့ၣ် ဟဲက့ၤ ဟဲက့ၤယူၤဝဲ ဟူး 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 ဟူးကၠီလီၤ ခီဒ့အိၣ်ကျိၤ ဝဲကွၢ်ဝဲဖုး ကွၢ်ဝဲ ခိၣ်အီၤခၣ်အီၤ အိၣ်ဝဲဒၣ်န့ၣ် ပှၤထိၣ်ဖးဒိၣ်တဘ့ၣ်အီၤတဲဝဲ ထိၣ်ဖးဒိၣ်မိၢ်တဘ့ၣ် အက့ၤလၢညါဒီး ဝဲတဲဝဲဒီး ပှၤယုၢ်ဂီၤဃဲးဖိဒုး ဟဲအိၣ်လၢဒုး ဘီၣ်လၢဘၣ်လဲၤဃုနၤဒီး ဟဲအိၣ်လၢသွံၣ်ပူၤဒုး ပှၤဘၣ်ဒီးတၢ် ကဲအီၤန့ၣ်အီၤန့ၣ်ယဲလီၤ ဘၣ်ဝဲတဲဒီး ပှၤတဲဖံ ဖးဒိၣ်တဲအီၣ်ယၤတဂ့ၤ တဲ ယၤဒုး ယလီၤဘၣ်တၢ်ကီတၢ်ခဲ ယကၠီဟဲကူၣ်သံယၤတီတီ တသ့ၣ်ညါဘၣ် ဟဲလီၤ ပျိၤဝဲသ့ၣ်တခိၣ် ယဟဲမၢယကွၢ်လၢနဖိအံၤန့ၣ် ဝံၤတၢ်စူၤလီၤတဲ ဖံဖးဒိၣ်အီၣ်ယၤတဂ့ၤတဲ နမ့ၢ်တအီၣ်ယၤဘၣ်န့ၣ် ယအိၣ်မုၢ်ဆါဂီၤ ယကကွၢ်န့ၢ်နဖိ ယကလိာ်ကွဲဝံၤနဖိတဲ အီၤ ထိၣ်ဖးဒိၣ်အဆိ မ့ၢ်ကန့ၣ်ဃီ တဲဝဲ မ့ၢ်ကန့ၣ်ကဲယတၢ်လံၤဖိတဲ ဘၣ်ပြူတၢ်လံၤအိၣ်လၢ်အိၣ်တဲ မ့ၢ်ဖုဟဲက့ၤန့ၣ် မ့ၢ်တဲလၢအိၣ်ဖုဒံး မ့ၢ်ဟဲက့ၤန့ၣ် ဟဲကိးလၢဖုဒံး ဖံအီၣ်လၢ်ဘၣ်တဲ ပြူတၢ်လံၤအိၣ်လၢ်အိၣ် တဲဒၣ်ဒီး ဘၣ်တဲမ့ၢ်လၢသ့သ့ဘၣ်ဘၣ်ယၤ ဖံဖုမ့ၢ်ဟဲက့ၤဘျီန့ၣ် တဲသ့တဲမ့ၢ်ယၤန့ၣ် ဖံတဲ အိၣ်ကနၣ်ဝဲ ဆ့ၣ်လၢ ဖါတဘ့ၣ်ကဟဲက့ၤလီၤဘျီဒီး ဝဲတဲဝဲ တဲတၢ်လံၤဖိ အစံၣ်ဝါန့ၣ်အိၣ်ခိးသူၣ်လၢဖံဒံးဆ့ဖၢလၢ် အဝဲ ဝါနုာ်အိၣ်ခိးသူၣ်ဝဲဖံဒံးဆ့ဖၢလၢ်န့ၣ် ဖံဂီၤဒုး အတ့အီၣ်တၢ်အီၣ်တၢ်နၤဘျီန့ၣ် အိၣ် ဖါတဘ့ၣ်ဟဲက့ၤယူၤလီၤ ကၠီလီၤ ဃီဒ့ခိၣ်ကျီဟူ ဃီခိၣ်ဃိမးလုာ် ကွၢ်ခံမုၢ်မဲာ်တပၤညါမး ကွၢ် ပှၢ်တဲ ကၠီလီၤတဲပှၤမုၢ်ပှၢ် တဟါညါတၢ်နၢမးလၢခ့သီပှၤသီန့ၣ် မ့ၢ်နအီၣ်လၢာ်ဃီလံဧါတဲ မၤတအီၣ်လၢာ်ဘၣ် တထံၣ်အတၢ်အီၣ်နီတမံၤ အါ နကဘၣ်ထံၣ်အီၣ်တမံၤတဲ နၢဘၣ်ယၤနၢမူ ဆှီဘၣ်ယၤဒိၣ်မး နၢမူခံခိၣ်ပာ် အီၣ်လၢာ်ဘၣ်တဲ ထံၣ်ဘၣ်တဲ အဖုပှၢ် အထံၣ်တဲ နကဘၣ်ထံၣ် နအီၣ်လၢာ်ဃီလံဧါတဲ နသးတတီယၤဘၣ် နအီၣ်လၢာ်တၢ်ယၤန့ၣ် သးတီ မၤတအီၣ်လၢာ်မ့ၢ်အၢ ယကတဲနၤတၢ်တမံၤတဲ မ့ၢ်ညါန့ၣ် ဖုပှၢ် တတဲယၤတဲ တၢ်ဒုးဂ့ၢ်ကျိၤလီၤ တတဲနၤတၢ်ဂ့ၢ်တၢ်ကျိၤတမံၤ တမ့ၢ်ဘၣ်တဲ ယဟဲက့ၤယူၤ ယဟဲက့ၤလၢညါန့ၣ် ယထံၣ်တၢ်ဖိသၣ်မုၣ်တဂၤတဲ နထီၣ်အိၣ်လၢအံၤန့ၣ်တဲ ဆိကမိၣ်လၢအံၤကအီၣ်ဒီး တဲအီၤလၢအံၤကအီၣ်ဒီး အဝဲတဲယၤလၢ အီၣ်သးတဂ့ၤ တဲသးလီၤဘၣ်တၢ်ကီတၢ်ခဲလၢဂီၢ်န့ၣ် သးမိၢ်တအိၣ်သးပၢ်တအိၣ်ဘၣ် သးအိၣ်ဒီပုၢ်ဝဲၢ်ခံဂၤဒီး အိၣ်ဒီး သးကၠီဟဲကူၣ်သံအီၤသးဒီး ထီၣ်ပာ်ဝဲလၢအံၤန့ၣ် ကၠီက့ၤ လီၤကျီတဲာ်နီၣ်ရဲၣ်ပျိးတၢ်ကွၢ်ဝဲ ပျိးတၢ်အိၣ်လၢသ့ၣ်ခီၣ်ထံးန့ၣ် အဝဲအိၣ်ဂ့ၤဖဲန့ၣ် အိၣ်တဲဒၣ်လၢ အီၣ်သးတဂ့ၤဒီး သးကအိၣ်လိာ်ကွဲဖိလၢမုၢ်ဆါခီန့ၣ် အီၣ်ဘၣ် ဆိကမိၣ်သး ဒီးပြုၢ်တၢ်လံၤအလၤ အအိၣ်ဖဲလဲၣ်တဲ ယၤန့ၣ်ဒုးနဲၣ်ဝဲယဲဒီး ဖုမ့ၢ်ဟဲက့ၤလၢညါဒီး ဖုအီၣ်ဘၣ်နၤတဲ မ့ၢ်ဝဲတယါဒံးလီၤ အဝဲစံၣ်လီၤ ဖုတဲအပြုၢ်တၢ်လံၤဖိလၢ်ဝဲ ဖုမ့ၢ်ဟဲက့ၤလၢညါဒီး ဖုအီၣ်နၤတဲဝဲ ဝဲအိၣ်ဝဲဖဲန့ၣ်ဒီး ထိၣ်ဖးဒိၣ်ဖိန့ၣ် မံဝဲဖဲန့ၣ် မံမုၢ်ဆ့ၣ်ထီၣ်ဒီး ထိၣ်ဖးဒိၣ်အမိၢ် ဒီးမိၢ်ဖါန့ၣ် လဲၤဃုအီၣ်ဆၣ် အလဲၤလဲၤဃုအီၣ်ဆူ ဃုအီၣ်ဆၣ်န့ၣ် တၢ်ဟးကစီၣ်န့ၣ်ဒၣ်မဲာ်န့ၣ် လီၤဃုအီၣ်ဆၣ်လၢဝ့ၢ်ပူၤန့ၣ် တနံၤတလိၤ မဲာ်န့ၣ် အဝဲအီၣ်မဲာ်န့ၣ် အဝဲအဖိဃီန့ၣ် ဟးကစီၣ်န့ၢ်ဝဲလၢတၢ်ဖံးတၢ်ညၣ် ဒုးမတၤန့ၣ် ဝဲအိၣ်အိၣ်ဖဲန့ၣ် အါဒၣ်န့ၣ် အိၣ်အိၣ်ပှၤ တံာ်သးလၢတလါခံလါ ထိၣ်ဖးဒိၣ်အဖိန့ၣ် ပှၤယူၤလိသ့ထီၣ်နၤ ပျၢ်န့ၣ်ဒီး ယူၤလိ ယူၤဝဲလၢ ယူၤလၢဘၣ်မုၢ်ဆ့ၣ်ထီၣ် ယူၤလိမုၢ်ဆါန့ၣ် တနံၤတပျၢ် တနံၤတပျၢ် အိၣ်ယံာ်ယံာ်လီၤ အိၣ်အိၣ်ဝဲပှၤတဲ ဒီးတဟါဒီး က့ၤမုၢ်ဟါတဲ တဲတၢ်ဒီး ဖံန့ၣ် တဲဖံဖးဒိၣ်ဖုဖးဒိၣ် ပှၤဒီး အိၣ်တၢ်အံၤဒီး နဖိ ဒုးယူၤသ့ထီၣ်လံနၤတဲ နဆါခီတဟါယူၤ တနံၤဒီးယံာ်ထီၣ်ကဲး တနံၤယံာ်ထီၣ်ကဲး အိၣ်တဂၤအိၣ်ဘၣ်မုာ်ဒ်လဲၣ် အိၣ်သ့ၣ်ခံဂၤဒီးကလံၤဟဲ တဲဒၣ်အိၣ်ဒၣ်န့ၣ် ခါဘၣ်လၢတၢ်စူၤလီၤယလီၤဘၣ်ဒီး ခါဘၣ်လၢတၢ်စူၤလီၤဒီး အဖံအဖုဒၣ် မ့ၢ်ဒ်န့ၣ် ယက ဖဲန့ၣ်နဃုတက့ၢ်လၢ န့ၣ်န့ၣ် တဲ ဖံဒီးဖုဝါလီၤဖဲန့ၣ်ဃုတဘ့ၣ် လီၤ တၢ်တ့န့ၣ်ဒီးအဒဲတီဝံၤမူမူနီၢ်နီၢ် ဖဲန့ၣ်ဃုဒွဲၣ်ဝဲဝံၤလီၤ တ့အီၤန့ၢ်ဝဲဒၣ်တီဒဲဝံၤလီၤ အဝဲအဖံအဖုအဖိဘျီန့ၣ် ဒုးယူၤဝဲတဘျီဃီဒီး မိၢ်ပၢ်လဲၤလီၤဝဲလဲၤ ဟးဟးမုာ်ဟးက့ၤလၢမုၢ်ဟါန့ၣ် တနံၤတ့န့ၢ်ဝဲအတီဒဲ အလံၤအတီဒဲဝံၤလီၤ ဃုန့ၢ်ပာ်န့ၢ်ဝဲဒၣ်ဘုဘ့ၣ်ဟုသးလၢလၢပှဲၤပှဲၤ က့လီၤန့ၣ် ပာ်န့ၢ်ဝဲဒဲဝံၤလီၤ ဝဲက့ၤထီၣ်ယူၤလီၤ ကဲဒိးအသးချၢဒီး တၢ်လံၤမုၣ် အလံၤအဒိးအချၢယူၤကၠီၤလီၤက့ၤဝဲဒၣ်လၢဟီၣ်ခိၣ်ဖျၢၣ်, ကၠီၤလီၤဟီၣ်ခိၣ်ဖျၢၣ်လီၤ အိၣ်ဝဲဖဲန့ၣ် တဂၤန့ၣ် အိၣ်ဒဲဝဲဒၣ်တၢ် ယကၢ်တ့အီၣ်ဖီက့ၤ အိၣ်ဝဲလၢပှၢ်ဒိၣ်တဂၤန့ၣ် တထံၣ်မူထံၣ်တကိးထံၣ် ပှၤကူထံၣ်ဘၣ်ညီတထံၣ်ဃဲၤလီၢ်တထံၣ်ကွၢ်လီၢ်ဘၣ်, အိၣ်ဝဲ အိၣ်ယါန့ၣ်လီၤ. အိၣ်န့ၣ်ဝဲထိၣ်ဝးဒိၣ်တုၤလၢခါဘၣ်ထိၣ်လီၤ ထိၣ်ဝးဒိၣ်လဲၤဃုန့ၢ်ဝဲဘုချံန့ၣ် လဲၤဃုန့ၢ်ဘုချံန့ၣ် ဘုနွံတိၢ်ပံနွံတိၢ်လီၤ က့ၤကၠီၤန့ၣ် ဟ့ၣ်လီၤ အတၢ်အံၤ နဘုနွံတိၢ်ပံနွံတိၢ်န့ၣ် နထိၣ်လီၤန့ၣ် ဘှဲၣ်လီၤ. နံၣ်ဘၣ်န့ၣ်န့ၣ် ဘုနွံဖီပံနွံဖီလီၤ တဲတၢ်လံၤဖိ ဝဲန့ၣ် တၢ်လံၤဖိတဲ တဲ ဒုးလီၤဖု ဖုလွဲၢ်လီၤလီၤန့ၣ် ဖုက့ၤထီၣ်ဝဲလၢသ့ၣ်ဖးဒိၣ်ခံလီၤလီၤန့ၣ် မုၢ်ဆါဆါဃုအီၣ်ဆါ မုၢ်ဟါဟးက့ၤမံလၢသ့ၣ်ခံန့ၣ် ဝဲအလံၤအီၤဒီး လံၤမုၣ်တဂၤဒီးမံဝဲလၢ ဟီၣ်ခိၣ်ဖျၢၣ်န့ၣ် တဂၤန့ၣ် ဝဲအိၣ်အိၣ်အိၣ် ပှၤထိၣ်လီၤကျီနီၣ် ထိၣ်လီၤဘှဲၣ်လီၤကျီနီၣ်ဖျါမံ ခါဘၣ်လၢဘုဘၣ်ထီၣ်ယဲ ပှၤကျီနီၣ်ပျီမး အဘုနွံခိၣ်ပံနွံခိၣ်န့ၣ် အဘုနွံခိၣ်ပံနွံခိၣ်န့ၣ် ယဝဲကျုၢ်ပိာ်ဖိပရီတီၢ်န့ၣ် ဝဲန့ၣ် အသၣ်ဖးန့ၣ်န့ၣ် လီၤတယုၢ်ဝဲအထိၣ် ဝဲ အဖုအဖံထိၣ်ဝဲလိၣ်လဲၤလီၤ တဲပှၤန့ၣ် တၢ်လံၤမုၣ်တုၤလၢပှၢ်လီၤ နဘၣ်ဘ့ဂၤ နဘု လိၣ်ကိး နဘၣ်ဘ့ဂၤ ဘၣ်ကိးအထိၣ်န့ၣ် ဘ့ဂၤဘု အတဲဘု အထိၣ်န့ၣ်ယၤသၣ်န့ၣ်လူၤန့ၣ် ဘုတဖျၢၣ်လၢကိးဖးယဲၢ်ခီန့ၣ် ယဲၢ်ခီန့ၣ် ဘၣ်ဖီယဲၢ်ဂီၤန့ၣ် တဖျၢၣ်န့ၣ် ဘၣ်ဝဲယဲၢ်ကပၤ တဖျၢၣ်ယဲၢ်ကပၤန့ၣ် အသၣ်န့ၣ် တဲဒုးလီၤ ဖုက့ၤထီၣ်ဒီး ယဝၤဃုအီၣ်ဆါ ဒီးအဝဲတချုးအိၣ်ဝဲဒီး ဝဲမံဒီးတၢ်တနၤန့ၣ် မုၢ်ဆ့ၣ်အီၤန့ၣ်ကွၢ်လီၤဘု ဘုလီၤမၢ်ဝံၤ တဘျုးခိၣ်မး လီၤမၢ် သၢခိၣ်ညါဒီး ပအံသၢခိၣ်ဘုသၢခိၣ်န့ၣ် လီၤမၢ်ဝဲ အိၣ်ဘုဒီးကွၢ်ကၠိဘုဒီး လီၤမၢ်ဝဲဘၣ်လဲၣ်လီၤ လဲၤဖဲလဲၣ် မတၤဒုးမၤဝဲလဲၣ် အဝဲ စံၣ်လီၤလဲၤကွၢ်ဝဲ ကွၢ်ဝဲဘျီ ကွၢ်ဝဲဒၣ် တၢ်အီၣ်ဘုကဆီမး ကဆီတဒုန့ၣ် ဘၣ်လၢဃုကျါတၢ်အီၣ်ဝဲ အဘုန့ၣ် အဝဲဘျီအီၣ်ဘုအီၣ်ဟုဝဲလွဲၤဝဲ ပှၤဝဲအိၣ် အိၣ်အိၣ် ဒီးတသီခံသီန့ၣ်ဝဲ အိၣ်မိၣ်ဒီးအါ ကဆီတဒုအီၣ်ဘုဒီး ယကလဲၤပိာ်လီၤဒ် မ့ၢ်လဲၤ အခိၣ်လိၤဖဲလဲၣ် ကလဲၤဖဲလဲၣ် အဝဲ ဆဲးထီၣ်လီၤဝဲဟူးအီၣ်လဲၣ် ထံၣ်အဝဲဆိကမိၣ်ယၤန့ၣ်လီၤ ပိာ်ကဆီလီၤန့ၣ်လွဲၢ် က့ၤက့ၤကိးကိးချ့ချ့ချိချိ ပိာ်ပိာ်ဝဲဒၣ် တထံၣ်ဝဲမိၢ်ပှၢ် ထံၣ်ဝဲလၢတၢ်မဲတပၤ ပှၤပိာ်နၤတဲကဆီမဲတပၤဒီး ယက့ၤမၤခိၣ်တခၢၣ်ဒ်ဒီး ဒီးအီၣ်ယဘုပှၢ် ယဘၣ်တခၢၣ်မဲ န့ၢ်မဲတပၤကဲလံတဲ အဝဲ က့ၤဝဲန့ၣ် ယီၤကဆီမဲတဘိန့ၣ် က့ၤ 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 တုၤဝဲ လၢဒဲလီၤပာ်လီၤဖဲန့ၣ်အိၣ် အိၣ်ဖဲန့ၣ်လီၤဒီးအဝဲ မုၢ်ဆ့ၣ်ထီၣ်လီၤဒီးအဝဲ ဘ့ၣ်ဂ့ၤဝဲဘုသၣ်န့ၣ် ဘ့ၣ် ပာ်ဝဲဒၣ်ဒဲပူၤန့ၣ် ပာ်ဝဲဒဲတကဆိးန့ၣ် ဒိၣ်လီၤန့ၣ်ဝဲလီၤ ဘ့ၣ်ပာ် ဘ့ၣ်ပာ်ဝဲဒၣ် တၢ်အိၣ်က့ၤ လွံၢ်ခိၣ်ဒီး ဘုလွံၢ်ခိၣ်ပံၤလွံၢ်ခိၣ်ဒီး အကဆီအီၣ်ဒၣ်လၢသၢခိၣ်ဒီး ဘုသၢခိၣ်ပံၤသၢခိၣ်န့ၣ် ပာ်ပာ်ဝဲတၢ် ပှဲၤဝဲကဖုတဲအီၤန့ၣ် ပှဲၤ လွံၢ်ဖီ ဘုလွံၢ်ဖီပံၤလွံၢ်ဖီ အဝဲအိၣ်တဂၤလီၤအိၣ် အိၣ် အိၣ် အဖုထံးန့ၣ်လၢအကၠီၤကုၢ်တဘ့ၣ် အကျီနီၣ်န့ၣ် တၢ်စူၤန့ၣ်ကၢၢ်အဖုတၢ် ဝဲကၢၢ်ဘၢဝဲအကဆီမဲ တကျီၢ်န့ၣ် ကၠီၤကုၢ်န့ၣ် တသ့ၣ်ညါပာ်ဖဲန့ၣ် အိၣ် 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 အိၣ်ဒၣ်န့ၣ် ပှၤန့ၣ်အီၤလၢ အနံၣ်ညါယဲၢ် အိၣ်ဒၣ်န့ၣ် န့ၣ်တနံၣ် မိၢ်နီၤ အအိၣ်ဒီး အကါထါ ဝဲထံၣ်လၢပိာ်ခွါဒီး ပၢဃဲ ဝဲအလဲၤကိးအၢခွါမုၣ် ကိးဆၢဝဲ မၤ မၤနီတမံၤဝဲ အိၣ်တဲ လဲၤထီၣ်လီၤတဲတၢ်တဲ တဲတဲတၢ် တၢ်တဲအီၤဒီးခွါနအိၣ်ဖဲလဲၣ် ပၢလၢတအိၣ်မုၢ်ဂ့ၤတထံၣ်ပှၤညီ အိၣ်မုၢ်နီတထံၣ်ပှၤညီဒီး ထံၣ်ပှၤကူထံၣ်ပှၤညီ လၢယအိၣ်ဖဲန့ၣ် တဲတဲတဲတၢ်တုၤလၢမိၢ်သးမံလီၤဝဲ က့ၤစံၣ်ဒီးခီထံးလီၤ က့ၤထီၣ်က့ၤနုာ်ဝဲလၢကဆီမဲပူၤန့ၣ် ဟးဟးစံၣ်ထီၣ်, တဲတၢ်ခံဂၤန့ၣ် တဲတၢ် ဒီး တဲတၢ်မုၢ်ဟါက့ၤ နလၢအိၣ်လဲၣ်, အိၣ်ယံာ်ယံာ်လၢ မိၢ်ဝဲပှၤပိာ်ခွါတဂၤအံၤ မ့ၢ်အိၣ်ဖဲလဲၣ်, ကလဲၣ်, တဲဒၣ်အိၣ်ဟံၣ်အိၣ်ဃီ လီၤ, အမိၢ်အိၣ်ပၢ်အိၣ်ယံာ်ဘၣ်တဲဝဲ, အိၣ်ဒီးအဝဲ မၤကးထါဒီးအဝဲ တဲတဲဒၣ် အနီၢ်ဝဲလၢအဘၣ်တခီၣ်ကဆီမဲကျီ, ကဘၣ်တခီၣ် ဆီမဲကျီ တဲ အက့ၤမၤခိၣ်တခီဒီး တခီၣ်နီၤဟး, တၢ်ထါညါကတခီၣ် ဝဲ ကုၢ်အီၣ်ကၠီၤကုၢ်ဝဲတခီၣ်ထီၣ်ဝဲ ဆီမဲကျီန့ၣ် မံနီၤတဲတၢ်လၢမံနီၤ တဲတဲတဲတၢ် ဖးဖီမုၢ်တကွၢ်မုၢ် ပှၤတၢ်ပိာ်ခွါမိၣ်သးမံတကဲလၢၤဘၣ်နၤ, အိၣ်တဲပှၤဝဲ မိၣ်သးမံ တဲလၢ မိၣ်သးမံလံမ့ၢ်ခွါမုၣ်တဲ, မိၣ်သးမံတဲခွါမုၣ်, ဟီဒုးအိၣ် တဲဒီးတၢ်တဲတဲ ပှၤတဲမိၣ်သးမံခွါမုၣ်နဟ့ၣ်ကွၢ် ယဆ့ဝဲနဟ့ၣ် ဒီးဖဲလဲၣ်နဆ့ဒီး တထံၣ်မ့ၢ်ဆ့နီတဘ့ၣ် အိၣ် ဒီးအိၣ်ဖဲန့ၣ်လဲၣ် တဲတဲပှၤဒီးမိၣ်သးမံတကဲလံဘၣ်တဲ ခွါမုၣ်ဟ့ၣ်ကွၢ်ယဆ့ခီ ကက့ၤမံခီ အဒီးတထံၣ်နဆ့ဒီး နဆ့အိၣ်ဖဲလဲၣ် နအိၣ်ထံခံထံဘိဖဲလဲၣ်, ဒီးတဲလီၤတၢ်ကၠိတဲန့ၣ် နတခီၣ်ကျီန့ၣ် ဆီမဲကျီန့ၣ် ကက့ၤမံဟီတဲ, ဒီးခွါမုၣ်တဲဒီး နအိၣ်ဖဲဒီး နအိၣ်တလီၢ်သးဒီး နအိၣ်လီၢ်သးက့ၤ ပမံခံဂၤတမုာ်ဝဲန့ၣ် အိၣ်လီၢ်သးတထံၣ်ဘၣ်ကူထံၣ်ဘၣ်ညီဒီးထံၣ် ပှၤတုၤထံၣ်ပိာ်ခွါ ထံၣ်ဃဲၤလီၢ်ထံၣ်ကွၢ်လီၢ်ဘၣ် အိၣ်တၢ်လိၣ်အံၤ အဝဲ တဲမ့ၢ်ကန့ၣ်ဃီဒီး အဝဲ တက့ၤနုာ်လီၤဝဲမံခံဂၤန့ၣ် ခိၣ်ယံာ်လီၤ မံဖဲန့ၣ်လီၤ အိၣ်ဝဲ အီၣ်ဝဲဒၣ်ဘုလိၣ်န့ၣ် အိၣ်အိၣ် အါ တဲဒၣ် လီၤန့ၣ် ကဲက့ၤဝဲနီၢ်ဒီမါဝၤလီၤ တဲဒၣ်ပှၤမုၢ်ပှၢ် ပအိၣ်ဖဲဒုး ပအိၣ်သ့ဘၣ်တဲ ပကဘၣ် နဃုအိၣ်တၢ်လီၢ်လၢအဘၣ်လိၣ်တဲ လဲၤယၤမၤတၢ် မ့ၢ်ဘၣ်မၤမ့ၢ်ဘၣ်န့ၣ် နပိာ်တုၤနီၢ်ပိာ်ခွါဒီး မၤမ့ၢ်ဘၣ်လိၣ်လိၣ်န့ၣ် ပကလဲၤယၤပကပိာ်ခံဂၤမ့ၢ်လဲၤ လီၤ ကဟီဝဲကဆီမဲကျီန့ၣ် ကဆီမဲကျီလီၤ လဲၤဝဲ တၢ်တလိၣ်န့ၣ်ဒုး လဲၤကွၢ်တၢ်လီၢ်တလိၣ်လိၣ်ဒီး ပှၤကွၢ်တၢ်လီၢ်ဒီး ကွံမ့ၢ်မုာ်ညၣ်တရိ ညၣ်မ့ၢ်ရိကွံတမုာ် တၢ်လီၢ်မ့ၢ်မုာ်ဒီး ကွံမ့ၢ်မုာ်ညၣ်မ့ၢ်ရိတၢ်လီၢ်တလဲၤဘၣ်နၤ ဟးဆှၣ် ဟးဆှၣ် ဟးဆှၣ်ဝဲမါဝၤခံဂၤတၢ်လီၢ်န့ၣ် လဲၤ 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 လဲၤဝဲန့ၣ် တဲာ်နံၤ တဲာ်နၤ တဲာ် မုၢ်ထီၣ်တဲာ်မုၢ်လီၤမး မုၢ်နုာ်မးယလီၤ. ကွၢ်ဒီးလၢ တၢ်လီၢ်တလိၣ်လၢ ထံဖးဒိၣ်ကျိနံၤ ဟံၣ်တလိၣ်န့ၣ် ပှၤကွၢ်တၢ်တလိၣ်ဒီး ကွံအီၤဒီးမုာ်ဒီး ညၣ်အီၤဒီးအါ တၢ်ပၢအီၤဒီးလဲၢ် တၢ်လီၢ်ဒီးမုာ်ဒီး တယၤန့ၣ်ဒုးဝဲ တဲ ပှၤဘၣ်အိၣ်ဖဲလီၤ မၤဒီး အံၤတဲဆ့ၣ်နီၤအိၣ်ခိးယၤဖဲနီၤ တဲ တၢ်ဆီမဲတဘိန့ၣ်ကိးဘိန့ၣ် တၢ်လၢတၢ်ပှဲၤတၢ်ဂ့ၤတၢ်ဝါအိၣ်ဖဲန့ၣ်ခဲလၢာ် လၢအိၣ်ဒီးအပျဲၢ်ဒီးအဘီၣ်ခဲပှၤဖဲန့ၣ်လီၤ. အတဲဝဲတၢ်မ့ၢ်သီၣ်မ့ၢ်သဲန့ၣ် တၢ်မ့ၢ်ခံးအီၤ မ့ၢ်သီၣ်မ့ၢ်သဲန့ၣ် သီၣ်တဂ့ၤသဲတဂ့ၤ တဲအိၣ်ဃိဒိဖဲန့ၣ် ဘံၣ်မဲာ် ကၠီမဲာ်တဂ့ၤ မၤဒုၣ်လီၤ. ဆ့ၣ်နီၤန့ၣ် အဝဲဝးလီၤဝဲ ပှၤဂၤလီၤဘီကဆီမဲာ်လီၤ ကိးဝဲပျဲၢ်ဘီၣ်ကဲပျဲၢ်ဘီၣ်ဒီး ဝဲစံၣ်လီၤ သ့ၣ်ကဆီဒီးကျီၢ်ဒီးပနၢ်ဒီး လၢမ့ၢ်အိၣ်ဒီးမီတီၤကါဒီးစဲးအိၣ်ဖီအိၣ် နကနၣ်တထံၣ်န့ၣ် တ့အဝဲ ဒီးကိးသ့ၣ်ကိးဝၣ်တထူတထိဒ်န့ၣ် သီၣ်သ့ၣ်ကျ့ကျိကျိ ဝါဟးဂူာ်ဂၤဂၤ လုၢ်ဒ်န့ၣ် အီၣ်ဝဲဒၣ်နွံနံၤနွံနၤလီၤန့ၣ် လၢကပီၤလီၤ ဝဲဝဲ ဒ်န့ၣ် အမါ အဟဲကပီၤလီၤ မၤကၠီၣ်မဲာ်ကွၢ် ဟံၣ်တၢ်တၢ်လဲၤလဲၤအဘျီန့ၣ် ပျဲမ့ၢ်အိၣ်ဒီးပှၤကျါအိၣ်လီၤလၢ အိၣ်ဝဲဒီးကသ့ၣ်အိၣ်ဒီးကဆီအိၣ်ဒီး ကျီၢ်အိၣ်ဒီးပနၢ်အိၣ်ဒီးထိၣ်ဒီးဆီလၢပှဲၤ ကိးမျိုးဒဲးလၢလၢပှဲၤပှဲၤဝဲန့ၣ် လီၤဝဲ က့ၤဃီၤလၢမၤအိၣ် က့ၤလၢမၤအိၣ်လီၤဝဲ တဲကဲပှၤမုၢ်ပှၢ်ဒီး က့ၤထီၣ်လၢနဟံၣ်န့ၣ် ဒီးလၢတၢ်က့ၤပူၤလၢ ဟံၣ်တၢၢ်လၢပျီၢ်နွံဘိသၣ်နွံဖျၢၣ်တဖျၢၣ်န့ၣ်ပူၤန့ၣ် ထံၣ်ဝဲဒီး တၢ်မျၢ်လၢဂ့ၤလၢဝါလၢတၢ်မျၢ်လၢကပီၤဝဲပြးပြးပြးတဖျၢၣ်န့ၣ် လီၤမၤက့ၤထီၣ်လၢန့ၣ် က့ၤထီၣ်လၢန့ၣ်လီၤမၤဝၤခံဂၤန့ၣ် ဝဲကဲဝဲကၠီၤလိၣ်ကၠီၤပၤလီၤန့ၣ် အိၣ်ဝဲဝဲအပျဲၢ်အဘီၣ်လဲၤလဲၤအခ့အပှၤဒီးကသ့ၣ်ဒီးကဆီ မုၢ်ဟါလီၤဒီး အဒုးလၢကဆီထံဧါ မ့ၢ်ဒုးအီကျီထံ ဒုးအီနၢ်ထံ တထူတထိးတထူလီၤကျီဝဲရူၤရူၤရူၤန့ၣ် အဝဲအိၣ်အိၣ်အိၣ်ဝဲဒၣ်န့ၣ် ပှၤမ့ၢ်လၢ တဲလၢအနီၢ်ခံဂၤနီၢ်ဒီးအကၠီခံဂၤန့ၣ်ဒုး မၤတသ့အီၣ်တအိၣ်လၢၤဘၣ် လဲၤကူၣ်သံအပုၢ်ဝဲက့ၤန့ၣ် ဃ့အီၣ်ဝဲပှၤမ့ၤလၢတကပၤလၢဘၣ်တကပၤ ပှၤဘုဘ့ၣ်ဟုသးမၤဝဲဒၣ်န့ၣ် အိၣ်အိၣ်အိၣ်ဒီး အဝဲလဲၤ တၢ်န့ၣ် အဝဲဟးဟးယါန့ၣ်ပှၤ အကၠီတဂၤန့ၣ် အဝဲ လဲၤဖျိလၢ အပုၢ်အန့ၣ်ဝ့ၢ် လဲၤန့ၣ်ဖျိလၢအပုၢ်န့ၣ်ဝ့ၢ်လီၤ အဝဲ လဲၤဒီးဟးတၢ်တလိၣ်အံၤဒီးဟဲဒီးလၢညါဒီး ပှၤဟံၣ်ပှၤဃီတအိၣ်မး ခူတအိၣ်ဝ့ၢ်တအိၣ်ဒီး ပျၢ်အိၣ်ဒီးပှၤဟံၣ်ပှၤဃီဒီးခူဒီးဝ့ၢ် ဟံၣ်ဒိၣ်ကျိၤထီမး မ့မ့ၢ် တၢ်ဘၣ်ဟဲတ့ခူတ့ဝ့ၢ်တ့ဟံၣ်တ့ဃီဖဲဂၤလဲၣ် အိၣ်လၢမုၢ်ဂ့ၤမုၢ်နီၢ်တထံၣ် ပှၤဟဲတ့ခူတ့ဝ့ၢ်တ့ဟံၣ်တ့ဃီနီတဂၤမး ဖဲအံၤ လီၤ ဝဲကွၢ် ကွၢ်ကွၢ်ဝဲလဲၤတစဲး ကွၢ်ကွၢ်လဲၤတစဲး လဲၤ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 လီၤ တုၤလၢအဟံၣ်ခီၣ်ထံးအီၤအပုၢ်န့ၣ် အိၣ်လၢ ဒီးပူၤန့ၣ်ကွၢ်လီၤ ပုၢ်သ့ၣ်ညါ အဝဲတသ့ၣ်ညါလၢအပုၢ်လၢၤဘၣ် အပုၢ် တဲအီၤဒီး နကလဲၤဝဲလီၤကၠီလဲၣ် ဝဲကွၢ်ဒီးပှၤတဂၤကိးယၤလၢကၠီယၤလီၤ ကွၢ် ကၠီပၤ မုၣ်တဂၤ လၢကၠီယၤ ဝဲကွၢ်တယာ်ပုၢ်တဘၣ်ဘၣ် သ့ၣ်ညါဘၣ် တဲလၢ ဟးဃုအီၣ်ဟုသးအံၤ တဲ အီၣ်ဘၣ်မ့ၤအီထံဘၣ်လၢဒၢးန့ၣ် အိၣ်ဒီး တအီၣ်ဘၣ်မ့ၤအီဘၣ်ထံဘၣ်ဒီးန့ၣ် လၢဟဲထီၣ်လၢဟံၣ်ပူၤ အပုၢ်တဲအီၤ အဝဲလဲၤထီၣ် ပုၢ်တဲအီၤဟဲထီၣ်လၢ အဝဲလဲၤထီၣ်လီၤ ပုၢ်တဲအီၤ အီၣ်ဘၣ်မ့ၤ အီၣ်ဘၣ်မ့ၤဘၣ် အီၣ်လီၤပုၢ်ဒိၣ်လီၤခွဲးလီၤန့ၣ် မ့ၤထံအီၣ်မ့ၤအီထံလီၤ တဲကိးယါမုၢ်ဟါလီၤ အီၣ်မ့ၤအီထံဝံၤ တဲဒီးကၠီ သ့ၣ်ညါယၤယၤ သ့ၣ်ညါနၤဘၣ် တဲ သ့ၣ်ညါနၤဘၣ် တဲ တထံၣ်ဘၣ်နၤနီတဘျီလီၤ. ဝဲဒီးကွၢ်နီၣ်နၤဘၣ်မး တဲ တကွၢ်နီၣ်နၤတဘၣ်တဲ တဲဝဲတၢ်ဂ့ၤဘၣ်ဂ့ၤ တဲဝဲ တၢ်ဘုဘ့ၣ်တအိၣ်ဟုသးတအိၣ်ဘၣ် တဲလၢဟံၣ်န့ၣ် ဟးဃုအီၤ ကးအီၤ တဲကၠီကွၢ်နီၣ်ယၤတဘၣ်လၢၤဘၣ် ပှၤတဲအီၤ ဘၣ်လၢၤဘၣ် ကၠီတဲအီၤ ဒီးကၠီမ့ၢ်ယၤလၢနတဲပျးဝဲ ခီၣ်ထံးခီၣ်ဘိ နအိၣ်နဆိး အတဲပျးဝဲဒၣ်ကၠီန့ၣ်ဒီး နလဲၤကူၣ်သံမ့ၢ်ယၤ နလဲၤပျိၤဃီဖးဒိၣ်န့ၣ် ပၢ်မ့ၢ်လဲၤကွၢ်ထိၣ်ဖးဒိၣ်ဖိန့ၣ် အီၤမ့ၢ်လီၤ ဖိဒါတဲ သ့ၣ်ညါဒုး ကၠီတၢ်လၢ မၤတဘၣ်ယဲ မ့ၢ်လၢ ယဲယဘၣ်သးကူၣ်သံနၤမ့ၢ်ဘၣ်တဲ လၢနနီတဂၤန့ၣ် ဘၣ်ကူၣ်သံနၤန့ၣ် လၢ ခီမ့ၢ်ဝဲလၢ ကူၣ်သံနၤန့ၣ် လဲၤထီၣ်လၢန့ၣ်က့ၤန့ၣ် ဖံးအီၣ်မၤအီၣ်ကနၣ်တသ့လၢၤဘၣ်တဲ အီၣ်လၢဂီၤယီၤဘၣ်လၢဟါ ဘုဘ့ၣ်တအိၣ်ဟုသးတအိၣ်ဟးဃုဂီၤကၤအီၤသး ဃုဂီၤဒ့ၣ်ဃုဂီၤညါက့ၤဆါ အီၣ်ကတၢၢ်ကပၢၤ ဂီၤဟါယါန့ၣ်လီၤန့ၣ် အတဲဒၣ်မ့ၢ်ကန့ၣ်ခဲဂီၤဒီး က့ၤ ဝံၤအီၤဒီးတဲဖိသၣ် နမ့ၢ်ဟ့ၣ်ယၤဒီးယသးခု တဲပုၢ်ဒါဝဲန့ၣ် တဲအီၤဟ့ၣ်ဝဲတဲ မိၢ်ကသံမိၢ်မၢလီၤပှၤဒီး ဝဲဒၣ်ပုၢ်လီၤဃံဝဲဘိးထီဒီး ဝဲလီၤဃံပုၢ်ဘိးထီ တဲပုၢ်ဒါန့ၣ် တၢ်ဘူၣ်ချံဂ့ၤယဲန့ၣ် နကဲဘၣ်မးလဲၤလိၣ်ကဲအါလၢပာ်ယၤ ကၠီသးခုအိၣ်စၢၤနၤယမ့ၢ် လဲၤလၢနီတဂၤန့ၣ် တၢ်ခီၣ်ထံးဂၤနတဲမၤယၤလၢ လဲၤတဂ့ၤလဲၤတဂ့ၤယဲ တၢ်တကနၣ်နကလုၢ်ယဲဘၣ် တၢ်နကနၣ်နကလုၢ်ဒီးမ့ၢ် တထံၣ်ဘၣ်တၢ်ယၤယဲဘၣ် တၢ်ကီတၢ်ခဲယၤယဲဘၣ် တၢ်မ့ၢ် သ့ၣ်ညါအံၤဘၣ် ပုၢ်ဒါဒီး ကၠီတၢ် ပကဲထီၣ်ပှၤကညီအံၤ တဲလၢ သံဒီး လီၤကျိၤဘၣ်မး အိၣ်မူန့ၣ် တဒ်သိးယဲဘၣ် တၢ်ဟဲဝံန့ၣ် အါဂၤဒီးအါမံၤယဲလီၤ တဲ ကန့ၣ်မ့ၢ်တဲပုၢ်ဒါ မံ တဲတဲဝဲမံ မံမံမုၢ်ဝါလီၤ ပုၢ်ဒါတ့အီၣ်ဖီအီၣ်မ့ၤအီထံဝံၤဘျီ ပုၢ်ဒါတၢ်န့ၣ် က့ၤယၤကၠီ က့ၤတဲ ပုၢ်ဒါဘၣ်က့ၤ ဘၣ်က့ၤကွၢ်နီၤ မ့ၢ်အီၣ်ဘၣ်မ့ၤ အီၣ်ဘၣ်ဘၣ်သ့ၣ်ညါဘၣ်တဲ လီၤတဲ နဝံလၢနကစၢ်ဒုးန့ၢ်တအါဘၣ် ပုၢ်တဲအီၤ ကၠီတၢ်အံၤဒုး ကဟ့ၣ်လီၤနၤကသ့ၣ်ဒုးက့ၤတီ တီလၢကသ့ၣ်ဒုးန့ၣ် န့ၢ်ဝဲ အီၣ်ကတူဝဲ သီခံသီ နမ့ၢ်ဝံလၢနကစၢ်ဒီးကန့ၢ်တဘိန့ၣ် အီၣ်တူၢ်နီတပူၤဘၣ်တဲ လၢနမ့ၢ်ဟ့ၣ်လၢကသ့ၣ်ဒုးဒုး ဖိဘၣ်တဲပုၢ်ဒါ တီတ့ ပုၢ်ဒါ မ့ၢ်ပျဲလဲၤဖီၣ်န့ၢ်ကသ့ၣ်ဒုး ဖီၣ်န့ၢ်ကသ့ၣ်ဒုးလီၤက့ၤ တဂီၤကါဝဲဝံၤလီၤ အါဝဲဘုသၣ်တပၤတနးလီၤန့ၣ် ဒိးဝဲ ကသ့ၣ်ဘျီဝဲက့ၤ က့ၤတုၤလီၤ မၤတၢ်ဒီး ပှၤဖုပှၢ်ဒီး တနံၤညါဟဲက့ၤန့ၢ်ဘၣ်လၢဝဲ လၢကသ့ၣ်ဒုး ဟဲက့ၤတီဟုသးန့ၢ်ခံနၤညါမး လဲၤဃုအီၣ်ဟုသးဘၣ်လီၤ လဲၤဃုအီၣ်ဖဲလီၤတဲ ဒီးသ့ၣ်ညါဘၣ်တဲ ဟးဒၣ်အံၤလဲၤတိလၢ ပုၢ်ဒါမၢကူၣ်သံအီၤန့ၣ် အဝဲတၢ်ဘူၣ်ချံဂ့ၤမး ပုၢ်ဒါန့ၣ် တခါအံၤကဲဘၣ်ကၠီလိၣ်ကဲဘၣ်ကၠီပၤ အိၣ်တပျဲၢ်တဘီၣ်တခ့တပှၢ် အိၣ်ဘၣ်ဒီးဒိၣ်လီၢ်ဂ့ၤ အဝဲဟ့ၣ်လီၤက့ၤဟုသးအံၤန့ၣ် မၤလီၤယၤအီၣ်မ့ၢ်လၢာ်ဒီးလဲၤဟံးအီၣ်ဒီး အါတဲ နမ့ၢ်အီၣ်မ့ၢ်လၢာ် မ့ၢ်လဲၤဟံးအီၣ်ဒီး ယကလဲၤယဲနၤတဲ လၢယပုၢ်ဒါအိၣ်ယဲနၤမ့ၢ်န့ၣ် လဲၤယၤတဲဒီး မၤလီၤနၤယဲတဲ ပုၢ်ဂၤန့ၣ်တၢ်ပှၤ အဝဲသူၣ်ဂ့ၤသးဝါလီၤ တၢ်ယိယိလီၤ လီၤဝဲ အိၣ်ဝဲအီၣ်ဝဲအီၣ် အီၣ်မံဝဲအီၣ်ဝဲဟုသးခံနၤန့ၣ်လၢာ်လီၤ အဝဲလဲၤဒီးလီၤ ဒီးကသ့ၣ်လဲၤ လဲၤလဲၤတုၤလီၤ အပုၢ်အကွၢ်လီၤ နီၢ်ဟဲက့ၤမးနီၤတဝီအံၤ ဟဲမး ထီၣ်လၢဟံၣ်ပူၤတဲ ဟဲလီၤဝဲ လဲၤထီၣ် လဲၤထီၣ်လီၤ ဂုာ်ဖီဂုာ်မဲာ်ထံဒီး အီၣ်ဖီအီၣ်မဲာ်အီထံဝံၤဒီး မုၢ်ဟါဆ့ၣ်နီၤ တဲ တဲဒၣ် တဲတဲတၢ်တပျၢ်ခံပျၢ်လီၤ 7 နၣ်ရံၣ် 8 နၣ်ရံၣ် မ့ၢ်နီၤတဲဒၣ်လီၤ မံဘၣ်မံ မုၢ်ဝါဒီးဘျီ တဲဝဲ ကၠီတဂီၤညါနက့ၤဒီး က့ၤတဲဒၣ် ပဒၣ်ဘၣ်ဒီး ဘၣ်က့ၤဘၣ်က့ၤ ကွၢ်က့ၤ သံၣ်က့ၤကွၢ်ဃုာ်က့ၤ အပှ့ၤဒၣ်ဒီးက့ၤဒီး န ယၤယၤ နက့ၤဒိး နတဒု မ့ၢ်နီၤ ဒိးတဒု အဝဲခံဒုဒီး နဲၣ်ဘိသး 4 နၤ နအီၣ်တူၢ်ကယ့အီၤကဲး အနီၢ်ဂၤတဲအီၤ ပှၤမ့ၢ်ဟ့ၣ်ယၤဒ်န့ၣ်ဒီး ယကမၤခံဒုတဲ ပှ့ၤဒၣ်ကဒိးသ့ အပှ့ၤခံဒု ဒိးသ့အီၤနီၤတဲ ဒိးသ့တဲ လီၤဂီၤကးန့ၣ်ဝဲ ပမၢဝဲပျဲၢ်လဲၤဖီၣ်န့ၣ်ကသ့ခံဒု ဒီးဖီၣ်ဒီးတဒုခံဒုန့ၣ် သၢဒုဝဲဒီးအဝၤဒိးတဒုန့ၣ် ဒုလီၤဝဲ တဲ မၤဒ်လဲၣ်နီၤ ကဃၣ်သးခီၣ်လၢကသ့ၣ်ဟူဖီလာ်န့ၣ် အဝဲပာ်ဝဲကးကျံအီၤလၢကသ့ၣ်ဝဲဒုဝဲ ကသ့ၣ်ဝဲဒုဝဲအိၣ်ဝဲ ကသ့ၣ်ခံဒုကဆိးပူၤန့ၣ်ဝဲ ပာ်န့ၣ်ဒီးဟုသး 4 နၤ လီၤဝဲ က့ၤအတဲအဝၤတဲ ဘၣ်က့ၤအီၤပူၤဒါတပျၢ်ဝၤ ဒိးအီၤဝဲသ့ၣ်အီၤက့ၤ အဝဲက့ၤလီၤကသ့ၣ် လ့လီၤကသ့ၣ် ကသ့ၣ်စံၣ် စံၣ် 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 တုၤအီၤဖဲ အပုၢ်ဒၣ်ဝ့ၢ်ကတီၢ်န့ၣ် ထံၣ်န့ၣ် ကသ့ၣ်ခံဒုစံၣ်ခံပူၤလံ အဝဲကံၣ်ကါတလဲာ်ဝဲ သ့ၣ်ဖးခံက့ၤသံဝဲဖဲန့ၣ်န့ၣ် အကူၣ်ဒၣ်န့ၣ် တၢ်က့ၤဘၣ်က့ၤကစၢ်န့ၣ်ဝဲန့ၣ် သံဝဲန့ၣ်ဘျီ ပုၢ်အီၤကိးကဒါက့ၤဝဲ အဝဲကၠီန့ၣ် ကၠီန့ၣ် က့ၤဃီ တလိၣ်က့ၤလၢၤဘၣ်ဒီး နအိၣ်က့ၤဖဲန့ၣ် နီၢ်တအိၣ်လၢၤဘၣ် မၤ ဘၣ်မၤယၤလီၤ ဘၣ်မၤဂ့ၤမၤဝါဝဲ ဘူၣ်မၤဘါဘျီန့ၣ် ဘၣ်လဲၤကုၢ်ဝဲလီၤ ကုၢ်ဝံၤလီၤ မၤဘူၣ်မၤဘါမၤဂ့ၤမၤဝါဝံၤလီၤ နဲန့ၣ်လိၣ်က့ၤလၢၤဘၣ် အိၣ်က့ၤဒီး ယၤဖဲန့ၣ် တဘၣ်ဖံးဘၣ်မၤလၢၤကၠီကၠီဘၣ် အိၣ်ဝဲဒီးပုၢ်ဒါဘျီန့ၣ် ဝဲအိၣ်က့ၤဝဲဒီးပုၢ်ဒါန့ၣ် အိၣ်ဒီးတဘၣ်ဖံးအီၣ်ဘၣ်မၤအီၣ် မံဒီးဂဲၤထၢၣ်အီၣ် မံမံဂဲၤထၢၣ်အီၣ် ဟး မုၢ်ဆါဟးလိာ်ကွဲဟး လၢတၢ်ခုၣ်ဟး ခးထိၣ်ဟးခးလံာ်ဒ်ကျိၤကျါ ဘျီန့ၣ်ဒုး အိၣ်ဝဲလၢမုာ်မုာ်ခုၣ်ခုၣ်တၢ်ကိၢ်တၢ်ဂီၤဒီးတအိၣ်ဝဲဘၣ်န့ၣ် အိၣ်ဝဲဒၣ် အပုၢ်ဒါလီၤန့ၣ် က့ၤအိၣ်ဘၣ်က့ၤဘျီန့ၣ် ဝဲန့ၣ် အိၣ်ဘၣ်လၢအမုာ် မံဘၣ်လၢမုာ် အီၣ်ဘၣ်လၢအဝံၣ်လီၤ အိၣ်မုာ်အိၣ်ခုၣ် အိၣ်မုာ်ဆိးပၢၤဝဲ တုၤန့ၣ်ဆူညါဒီးကတၢၢ် ဖဲန့ၣ်တၢ်တဲတယုၢ်န့ၣ် ပှၤကနၣ်တၢ်ဖိ စံးဘျုးဘၣ်သုကိးဒူၣ်ကိးဂၤဒဲး တၢ်ဘျုးဒိၣ်ကတၢၢ်လီၤ. တဲတဲကွၢ်အမံၤ